န့ၣ်လၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်နီၤ, အဝဲတနံၤညါအံၤ ယကဟဲဖးဖျါထီၣ်တၢ်ကစီၣ်တစဲးဖိ, တၢ်ကစီၣ်လၢအဘၣ်ဃးဒီးကညီတၢ်ပၢၢ်ဆၢမုၢ်နံၤန့ၣ်လီၤနီၤ, လၢယိၤကွဲးလီၤဝဲဒၣ်လၢယိၤအတၢ်ကစီၣ်ပူၤ, တၢ်ကစီၣ်န့ၣ် ယဟံးန့ၢ်ဝဲဒၣ်လၢ စယၤမရၣ်ကွဲးဝဲဒၣ် လၢယိၤကျိာ်နီၤ, ဝံၤလီၤန့ၣ် ယကွဲးထီၣ်ခိန့ၢ်က့ၤ ဒီပုၢ်ဒီဝဲၢ်သ့ၣ်တဖၣ်လၢပှၤကညီကျိာ်န့ၣ်လီၤ. ကွဲးဝဲဒၣ်ဒ်အံၤ, 31 January 2019 ကညီဒီကလုာ်စၢဖှိၣ်ကရၢ လၢပကိးလၢ KNU နီၤ, အဂၤ 700 လီၤဘျ့း, ဖဲကညီတၢ်ပၢၢ်ဆၢမုၢ်နံၤ ထီၣ်ဘးဝဲဒၣ်နံၣ် 70 ကမျၢၢ်အဂၤလၢအကလး ဟဲသကိးလၢမိၢ်တဘျီအံၤ, ယိၤသူတၢ်ကတိၤတဲဝဲဒၣ်လၢ ร่วมงานเป็นครั้งประวัติศาสตร์ တၢ်လၢ ร่วมงานเป็นครั้งประวัติศาสตร์ န့ၣ် တဲဝဲဒၣ်တၢ်ဟဲပာ်ဖှိၣ်ထီၣ်သးတဘျီအံၤန့ၣ် မ့ၢ်တၢ်ဟဲပာ်ဖှိၣ်ထီၣ်သး ပကတဲဒ်မးလၢညါန့ၣ် တအိၣ်ကကအံၤနီတဘျီဘၣ်န့ၣ်လီၤ. အခီပညီအဝဲအံၤန့ၣ် မ့ၢ်ဝဲဒၣ်ဝီလၢပှၤဟဲလၢအအါကတၢၢ်တဘျီန့ၣ်လီၤ. ယိၤသူဝဲဒၣ်လၢ เป็นประวัติศาสตร์ နီၤ. ဒီးတၢ်ကစီၣ်န့ၣ် ကွဲးဆူမဲာ်ညါဒ်အံၤဒီး တဲဝဲဒၣ်ဖဲ 31 January 2019 ကီၢ်ဆၢဖဲသုးက့ 7 ဝဲၤလီၢ်ခိၣ်သ့ၣ် လိၤလီၤအသးဒီးသဝီကိးဝဲဒၣ်လၢ ကြ့ထၣ် လၢယိၤကိးဒ် ตำบลแม่สอง မဲတီကီၢ်ဆၣ် တၢးအကီၢ်ရ့ၣ် ကွဲးဝဲဒၣ်ဒ်အံၤ, သုးခိၣ်ကျၢၢ်စီၤမူတူစ့ဖိ ကညီဒီကလုာ် ကညီဒီကလုာ်စၢဖှိၣ်ကရၢ ပှၤပၢၤလီၢ်ဆ့ၣ်နီၤ ကတိၤအိးထီၣ်ကညီတၢ်ပၢၢ်ဆၢမုၢ်နံၤ 70 ဝီတဝီ, ပၣ်ဃုာ်ဒီးသုးခိၣ်သုးနၢ်လၢအဒိၣ်အထီသ့ၣ်တဖၣ်, ဒီးကမျၢၢ်အဂၤလၢအကလး လဲၤသကိးလၢမိၢ်ဘျီဝဲအံၤန့ၣ်လီၤ. တကးဒံးဘၣ် မိၢ်ဝဲအံၤန့ၣ် ဒိးန့ၢ်ဘၣ်တၢ်ခွဲးတၢ်ယာ်လၢအဂ့ၤ လၢ နန်းခင်ထွေးမြင့် ကညီကီၢ်စဲၣ်ခိၣ် ဃုာ်ဒီး ဦးမောင်အောင်မင်း ဦးအောင်မင်း လၢအမ့ၢ်တၢ်ပတုာ်တၢ်ခးကမံးတံာ်ကလုာ်ဒူၣ် ဒီးကီၢ်ပဒိၣ် အဝဲဒၣ်ကဲဝဲဒၣ်ပှၤပတုာ် ပကတဲလဲၣ် တၢ်ပတုာ်တၢ်ခးအကမံးတံာ်တဂၤမ့ၢ်နီၤ ဟဲစ့ၢ်ကီးဝဲဒၣ်န့ၣ်လီၤ. လၢအမိၢ်ဝဲအံၤန့ၣ် ဘၣ်တၢ်ကတိၤဝဲဒၣ်တၢ်ပၢၢ်ဆၢမုၢ်နံၤအဂ့ၢ်အကျိၤ, ဒီးတၢ်ပၢၢ်ဆၢသုးမီၤစိရိၤစးထီၣ်လၢကီၢ်ခိၣ်စီၤဘးအူကၠံအစိၤ တဆီဘၣ်တဆီ တုၤက့ၤဝဲဒၣ်လၢသုးခိၣ်ကျၢၢ်စီၤမူတူစ့ဖိအစိၤခဲအံၤန့ၣ်လီၤ. ကွဲးကဒီးဆူမဲာ်ညါဒ်အံၤ, မိၢ်ဝဲအံၤန့ၣ် ကလုာ်ဒူၣ်တဖၣ်ဒီး ကညီဖီၣ်စုကဝဲၤတဖၣ်ဆှၢဃီၤဝဲဒၣ်အခၢၣ်စး လၢတၢ်ဟဲမၤလၤကပီၤကညီတၢ်ပၢၢ်ဆၢမုၢ်နံၤတဘျီဝဲအံၤစ့ၢ်ကီး, ကိးဖုဒဲးကတိၤယူးယီၣ်ပာ်ကဲသိၣ်ဒူ မိၢ်ပၢ်ဖံဖုလၢညါ လၢအမၤတ့ၢ်လံတၢ်ပၢၢ်ဆၢတုၤလၢစိၤဆၢကတီၢ်ခဲအံၤန့ၣ်လီၤ. ဒီးကွဲးဆူမဲာ်ညါဒ်အံၤ, ဒီး နန်းခင်ထွေးမြင့် န့ၣ် န့ၢ်ဘၣ်တၢ်ခွဲးတၢ်ယာ်, နန်းခင်ထွေးမြင့် န့ၣ် န့ၢ်ဘၣ်စ့ၢ်ကီးတၢ်ခွဲးတၢ်ယာ်လၢကကတိၤတၢ်စ့ၢ်ကီးဒီးစံးဝဲဒၣ်, ကညီဖိကိးဂၤ ကဘၣ်ဖီၣ်လိာ်စု လဲၤသကိးဆူတၢ်မုာ်တၢ်ခုၣ်ဒီးတၢ်သဘျ့န့ၣ်လီၤ. အဝဲန့ၣ် စယၤမရၣ်န့ၣ် ပာ်ဖျါထီၣ်ဝဲဒၣ်ဖဲအံၤလီၤ. ဒီးတၢ်ကစီၣ်ဆဲးဆၢလီၤအသး, ယဟံးန့ၢ်ကဒီးတတီၤလၢ 77 ข่าวเด็ด ကွဲးဝဲဒၣ်တနံၤဃီန့ၣ်လီၤ. 31 1 2019 ကွဲးကဒီးဝဲဒၣ်ဒ်အံၤ, တဲဝဲဒၣ်ဖဲတၢ်လီၤဘျ့းဝံၤအလီၢ်ခံ, သုးခိၣ်ကျၢၢ်စီၤမူတူစ့ဖိ ဟ့ၣ်လီၤဝဲလံာ်တၢ်လၤကပီၤ ဒီးထူကဘျၣ်, ယိၤကိးဝဲဒၣ်လၢ เหรียญ မ့ၢ်နီၤ, เหรียญ เหรียญ သ့ၣ်တဖၣ်န့ၣ် မ့ၢ်ထူအမ့ၢ်က့ၤအတဲတဘၣ်ဘၣ်, ဘၣ်ဆၣ်န့ၣ်ဒီး ပကိးညီနုၢ်လၢထူကဘျၣ်နီၤ, ထူကဘျၣ် လၢပှၤလၢအဟ့ၣ်လီၤသးလၢတၢ်ပၢၢ်ဆၢအပူၤ, ဒ်သိးကညီဖိကန့ၢ်တၢ်သဘျ့ဝံၤ ဒိသကိးတၢ်ဂီၤန့ၣ်လီၤ. ဒီးကွဲးကဒီးဆူမဲာ်ညါဒ်အံၤ, တဲဝဲဒၣ်လၢမိၢ်ဝဲအံၤန့ၣ် အိၣ်စ့ၢ်ကီးဒီး booth တဖၣ်, ပှၤလၢအလဲၤဆါတၢ်သ့ၣ်တဖၣ်အါအါဂီၢ်ဂီၢ်, လၢအပူၤကွံာ် ပတထံၣ်ဘၣ်တၢ်ဒ်အံၤနီတဘျီဘၣ်န့ၣ်လီၤ. ပဒိၣ်စီၤတၢ်ဒိၣ်မူ ကညီဒီကလုာ်စၢဖှိၣ်ကရၢ နဲၣ်ရွဲၣ်စံးဝဲဒၣ်, ပဝဲကညီဒီကလုာ်စၢဖှိၣ်ကရၢ ပ ready, ပ ready လၢပကဆဲးကတိၤတၢ်မုာ်တၢ်ခုၣ်ဒီးပယီၤပဒိၣ်, အပူၤကွံာ် ပတၢ်ကတိၤဘၣ်ဃးတၢ်မုာ်တၢ်ခုၣ် မ့ၢ်ပတုာ်ကွံာ်အသးသနာ်က့ အခီပညီန့ၣ် လၢအပူၤကွံာ်န့ၣ် တၢ်ကတိၤသကိးတၢ်မုာ်တၢ်ခုၣ်ဒီးကီၢ်ပဒိၣ် ဒ်အမ့ၢ်ပယီၤပဒိၣ်အသိး မ့ၢ်ပတုာ်ကွံာ်အသးသနာ်က့န့ၣ် တဲဝဲဒၣ် ပအိၣ်ဒီးတၢ်ကတီၤဃာ်ပသးလၢပကဆဲးကတိၤတၢ်မုာ်တၢ်ခုၣ် ဒီးကီၢ်ပဒိၣ်ဆူမဲာ်ညါန့ၣ်လီၤ. အဝဲအံၤန့ၣ် တၢ်ကစီၣ်ခံခါ လၢအဘၣ်ထွဲလိာ်သး လၢယဟဲ ဒုးကဲဘုး ဒုးသ့ၣ်ညါက့ၤဒီပုၢ်ဒီဝဲၢ်သ့ၣ်တဖၣ်န့ၣ်လီၤ. ဆၢကတီၢ်ခါအံၤ ယဖးတၢ်ကစီၣ်ခါန့ၣ် ယအိၣ်လၢကါပူၤ, ယအိၣ်လၢကါပူၤလၢဝ့ၢ်မဲၢ်ဆီးပူၤ, အဃိသတးဒီးန့ၣ်ဒီး ယထံၣ်လၢတၢ်ကစီၣ်သ့ၣ်တဖၣ်န့ၣ် အကဲဘျုးကဲဖှိၣ် အဃိသတးဒီး ယဟဲဖးပၠးဒီပုၢ်ဒီဝဲၢ်သ့ၣ်တဖၣ်န့ၣ်လီၤ. အဝဲကွဲးဝဲဒၣ်ပှၤလၢအဟဲထီၣ် ပှၤလၢအဟဲဟးလၢတၢ်ပၢၢ်ဆၢမုၢ်နံၤတဘျီညါန့ၣ် ပှၤဂၤလၢကလးတဲဝဲဒၣ် เป็นหมื่นคน ယသူဝဲဒၣ်လၢယိၤတၢ်ကတိၤဒ်န့ၣ်, ဒီးသူဝဲဒၣ်သုးနီၣ်ဂံၢ် 700 လီၤဘြံးဝဲဒၣ်လၢတၢ်ပျီပူၤန့ၣ်လီၤ. ဒီးတဲစ့ၢ်ကီးဝဲဒၣ်လၢပှၤလၢအဟဲသ့ၣ်တဖၣ်န့ၣ် ပၣ်ဃုာ်ဒီးကလုာ်ဒူၣ် ခီပညီန့ၣ်လၢအဖီၣ်စုကဝဲၤ ကညီကလုာ်ဒူၣ်လၢအဖီၣ်စုကဝဲၤသ့ၣ်တဖၣ် ပၣ်စ့ၢ်ကီးဝဲဒၣ်န့ၣ်လီၤ. အဝဲအံၤန့ၣ် မ့ၢ်မုၢ်နံၤလီၤဆီတနံၤ လၢပထံၣ်ဘၣ် လၢပခိၣ်ပနၢ်သ့ၣ်တဖၣ်ပပှၤကလုာ် မၤသကိးဝဲဒၣ်မိၢ်ဝဲအံၤန့ၣ် ဃံဃံလၤလၤ, ဒီးကွဲဃုာ်ဖှိၣ်ဃုာ်စ့ၢ်ကီးဝဲဒၣ်ဒီး ပှၤကညီဖီၣ်စုကဝဲၤလၢအဂုၤအဂၤသ့ၣ်တဖၣ် ဟဲမၤသကိးမိၢ်အဘျီဝဲအံၤန့ၣ်လီၤ. အဝဲအံၤန့ၣ် ပကတဲတ့ၢ်မးလၢမိၢ်တဘျီညါအံၤန့ၣ် မ့ၢ်မိၢ်လၢဟဲထီၣ်လၢဃံဃံလၤလၤ ဂ့ၤဂ့ၤဘၣ်ဘၣ်လီၤ. ဂ့ၤဂ့ၤဘၣ်ဘၣ်လီၤ. အဃိသတးဒီးအဝဲန့ၣ်ဒီး ပဘၣ်စံးဘျုးပှၤလၢအဘၣ်မူဘၣ်ဒါကိးနီၢ်ဂၤဒဲး လၢ ရဲၣ်ကျဲၤတၢ်တဘျီညါအံၤ ဟဲထီၣ်ဝဲဒၣ်ဂ့ၤဂ့ၤဘၣ်ဘၣ်န့ၣ်လီၤ. အဃိသတးဒီးပှၤလၢအဟဲဝဲသ့ၣ်တဖၣ်န့ၣ်ဒီး မုာ်သူၣ်မုာ်သးဂ့ၤမးလီၤ မ့ၢ်တဲလိၤလိၤ, မုာ်သူၣ်မုာ်သးဂ့ၤမးလီၤ. အိၣ်ဒီးတၢ်သူၣ်ဝံၣ်သးဆၢ အိၣ်ဒီးတၢ်သူၣ်ဖှံသးညီ ပှၤဂဲၤဒိ ပှၤဂဲၤကၤ သ့ၣ်တဖၣ်န့ၣ် ဃံလၤဂ့ၤမးလီၤ. ခဲလၢာ်ခဲဆ့န့ၣ် ပကတဲတ့ၢ်မးလၢ perfect လီၤ. Perfect လီၤ. အဝဲအံၤန့ၣ်ဒီး ဒ်သိးယတဲန့ၣ်လီၤ. ပဘၣ်စံးဘျုး ပဘၣ်ဟ့ၣ် credit လၢပခိၣ်ပနၢ်လၢအသုးကျဲၤတၢ်သ့ၣ်တဖၣ်န့ၣ် ဟဲထီၣ်ဝဲဒၣ်ဒ်အံၤ ဃံဃံလၤလၤန့ၣ်လီၤ. ဒီးအဲၣ်ဒိးမၤအါထီၣ်တစဲးဖိကဒီး လၢညါန့ၣ် ယတဲလၢတိၤန့ၣ် ဂ့ၤဒိၣ်မးလီၤ. ခီဖျိ အဂ့ၤသပှၢ်ကတၢၢ် အဝဲန့ၣ် ပတတဲအါဘၣ်. ဘၣ်ဆၣ်န့ၣ်ဒီး မ့ၢ်တုၤလၢပှၤကညီနီၣ်ဂံၢ်နီၣ်ဒွးအါဘျီန့ၣ် ပှၤတဂၤဧၢ တိၤသနာ်က့ ယတဲနၤ နခီထီၣ်နခီလီၤ မ့ၢ်တၢ်ဂ့ၤဘၣ် ဘၣ်အိၣ်ခိးလီၤသးကးတံာ်တၢ်ဖးမညါဧၢ. လၢခံန့ၣ် ပှၤတဲကဒီးဝဲဒၣ်ဒ်အံၤဒီး နၢ်ဟူဖဲလၢယကခီတိၤဆၢကတီၢ်ခါ ပှၤတနီၤတဲဝဲဒၣ် ကြၢးတ့တိၤခံဘိတဲဝဲဒၣ် အလဲၤတဘိအက့ၤတဘိ. ယကနၣ်တၢ်တခါန့ၣ် အလိၤညါဒီးက့ၤအီၤ အလဲၤတဘိအက့ၤတဘိ အခီပညီန့ၣ်ဒီး မၤဃးဒီးတၢ်ပနီၣ်လီၤတံၢ်လီၤဆဲးမးနီၤ. အလဲၤတဘိအက့ၤတဘိဒ်န့ၣ်ဒီး ကမ့ၢ်တၢ်လၢအဂ့ၤလီၤ. အဝဲအံၤန့ၣ်မ့ၢ်ဒၣ်တၢ်ဟ့ၣ်ကူၣ်ဟ့ၣ်ဖးလီၤနီၤ. ခါဆူညါ ခါဆူညါအဂီၢ် တမ့ၢ်လၢအပူၤကွံာ်အဂီၢ်ဒီး တလၢလံပတဲတသ့လၢၤဘၣ်. အခီပညီခါဆူညါန့ၣ် မ့ၢ်မၤတိၤခံဘိတဲဝဲဒၣ်. အဃိသတးဒီးအဝဲန့ၣ်မ့ၢ်တၢ်ဂ့ၤလီၤ. ဘၣ်ဆၣ်နာ်က့ဒီး ဒ်လဲၣ်ဂ့ၤဒ်လဲၣ်ဂ့ၤ တၢ်ခဲလၢာ်ခဲဆ့ဟဲထီၣ်သးန့ၣ် ဘၣ်ဂ့ၢ်ဘၣ်ကျိၤ perfect မူးမူးနီၢ်နီၢ်လီၤ. အဃိသတးဒီးအဝဲန့ၣ် ပစံးဘျုးဘၣ်ပခိၣ်ပနၢ် လၢအတၢ်ဂုာ်ကျဲးစၢးမၤမူးမၤပှဲၤတဘျီညါန့ၣ် ဟဲထီၣ်န့ၣ် okay ကနးမူးနီၢ် တၢ်ဘျုးတၢ်ဖှိၣ်ဒိၣ်မးလီၤ. အဝဲန့ၣ် ပဘၣ်စံးဘျုးအသုဝဲသ့ၣ်တဖၣ်န့ၣ် ကိးနီၢ်ဂၤဒဲးလီၤ. Okay တနံၤညါအံၤကတိၤပာ်ဖျါဆိပာ်စၢၤပှဲၤအံၤလီၤ. အိၣ်ဆူၣ်အိၣ်ချ့ တၢ်ဘျုးကိးနီၢ်ဂၤဒဲး.